ဒ်သိးပကဒိးန့ၢ်ဘၣ်တၢ်မူလီၤထူလီၤယိာ်အဂီၢ်န့ၣ် ပကဘၣ်မၤဒ်လဲၣ်. တၢ်လၢတၢ်မူလီၤထူလီၤယိာ် နကဒိးန့ၢ်အီၤန့ၣ် တမ့ၢ်လၢနတၢ်မၤဘူၣ်မၤတီၢ်ဒီး နတၢ်မၤဂ့ၤမၤဝါအဃိဘၣ်. တၢ်လၢတၢ်မူလီၤထူလီၤယိာ် နကဒိးန့ၢ်အီၤန့ၣ် မ့ၢ်လၢယွၤအဘျုးအဖှိၣ် ဒီးယွၤတၢ်သးကညီၤပှၤအဃိလီၤ. နမ့ၢ်အဲၣ်ဒိးန့ၢ်တၢ်မူလီၤထူလီၤယိာ်န့ၣ် နကဘၣ်တူၢ်လိာ်စူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်. ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါအိၣ်တဂၤဃိ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဃိန့ၣ် နမ့ၢ်အဲၣ်ဒိးဒိးန့ၢ်တၢ်မူလီၤထူလီၤယိာ်န့ၣ် ကျဲအိၣ်ထဲတဘိလၢနကဘၣ်တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နကဒိးန့ၢ်ဘၣ်တၢ်မူလီၤထူလီၤယိာ်လီၤ. တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဖုၣ်ဘၣ်ဆၣ်သနာ်က့ ယနာ်လၢကကဲထီၣ်စ့ၢ်ကီးနီၢ်သးတၢ်အီၣ်လၢသုဂီၢ်နီၢ်နီၢ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်.